ကီၢ်ပယီၤဖိတၢ်ကစီၣ်, အကဲဝဲတနံၤညါအံၤ 27 သီ လၢကီၢ်ပယီၤပူၤ, အဝဲ PDF လၢ တနီသရံၣ်ကီၢ်ဒိၣ်တကပၤန့ၣ် ပာ်ဖှိၣ်လိာ်သးဒီး အဝဲ PDF အဂၤတခါ ဒီးလဲၤခးဝဲဒၣ်ပယီၤ အပျူစောထီး ကျားနဲ့ ကာကွယ်ရေး သုးတၢ်လၣ်န့ၣ် ဒီး ခးဝဲဒၣ်ဒီးတၢ် ခးဝဲသံတနီၤဒီးဖီၣ်သမူဝဲန့ၣ်သၢဂၤ, ဒီးမၤန့ၢ်ဝဲဒၣ်ကျိန့ၣ် ဃိးခိၣ်, ဒီးမ့ၢ်ဝဲဒၣ် PDF လၢအထီဒါက့ၤဝဲပယီၤသုးပဒိၣ်လီၤန့ၣ် အတၢ်ဟူးတၢ်ဂဲၤလၢ တနီသရံၣ်ကီၢ်ဒိၣ်ပူၤန့ၣ်လီၤ. ဒီးပှၤကညီဖိဒုး မ့ၢ်န့ၢ်ကျိဒီးကဘၣ်က့ၤဟ့ၣ်က့ၤပယီၤ, မ့ၢ် PDF ကျါအံၤဒုး န့ၢ်ကျိဒီးသးခုဝဲပာ်ကီၤဃာ်ဝဲလီၤ. တၢ်ဘျုး.